ဒီပုၢ်ဝဲၢ်သ့ၣ်, ဖဲလၢဟီၣ်ခိၣ်ဟူးဖးဒိၣ်အနံၣ် လၢလါမၢ်ၡး 28 သီ 2025 အနံၣ်ဝဲန့ၣ် လၢဝ့ၢ်ဘီကီးဖဲန့ၣ်စ့ၢ်ကီး ဘၣ်တူၢ်ဘၣ်ဝဲဒၣ်ဟီၣ်ခိၣ်ဟူးအသဟီၣ်ဖးဆူညါန့ၣ်လီၤ. ဒီးသုကပာ်သူၣ်ပာ်သးဝဲဒၣ် တၢတဖျၢၣ်လၢဘၣ်တၢ်တ့ထီၣ်ဝဲဒၣ်အီၤ တဝံၤတတဲာ်မုၢ်နီၢ်ဒံးဘၣ်တဖျၢၣ်န့ၣ် လီၤပှီၢ်ဝဲဒၣ်လၢာ်လၢာ်ဆ့ဆ့လၢဟီၣ်ခိၣ်လိၤဒၣ်ဝဲ, ဒီးဖဲန့ၣ်ပှၤမၤတၢ်ဖိသ့ၣ်တဖၣ်ဃ့ၢ်ဝဲဒၣ် ဒ်သိးအသးသမူကပူၤဖျဲးဝဲဒၣ်အဂီၢ်, ဘၣ်ဆၣ်ဒီးပှၤလၢအသံဝဲဒၣ် လၢတၢလီၤပှီၢ်ဝဲအံၤန့ၣ် အိၣ်စ့ၢ်ကီးဝဲဒၣ် လၢအကျါန့ၣ်ပာ်ဃုာ်ဝဲဒၣ် ပှၤကီၢ်ပယီၤဖိသၢဂၤဒၣ်ဝဲန့ၣ်လီၤ. ဒီးဖဲအံၤန့ၣ် သးစၢ်ပိာ်ခွါဖိတဂၤ လၢအလဲၤထီၣ်မၤတၢ်လၢဝ့ၢ်ဘီကီးဝဲအံၤ တဲပၠးဝဲဒၣ်အတၢ်လဲၤခီဖျိလၢတၢ်ကဲထီၣ်သးအနံၤဝဲန့ၣ်, ဒီးပိာ်ခွါသးစၢ်ဝဲအံၤန့ၣ် အသးနံၣ်အိၣ်ဝဲဒၣ်နံၣ် 20, ဒီးအဝဲမ့ၢ်ဒၣ်ဖိသဒါတဂၤလၢအလုၢ်အီၣ်ဝဲဒၣ်အမိၢ်အပၢ်န့ၣ်လီၤ. ဒီးဒ်ပသ့ၣ်ညါဝဲဒၣ်အသိးလီၤ. စးထီၣ်လၢ သုးမီၤစိရိၤသ့ၣ်တဖၣ် ပူထီၣ်လီထီၣ်တၢ်ဘူးအတၢၢ်တဘျီန့ၣ် ကီၢ်ပယီၤဝဲအံၤန့ၣ် ကဲထီၣ်ကဒါက့ၤဝဲဒၣ်ထံကီၢ်လၢအဖှီၣ်ဒိၣ်ကတၢၢ်ဝဲဒၣ်တဘ့ၣ်, ဒီးပှၤသူၣ်စၢ်သးဘီၣ်သ့ၣ်တဖၣ်တၢ်ဖံးတၢ်မၤတအိၣ်ဘၣ်, ဒီးအဝဲသ့ၣ်ဘၣ်ဟးထီၣ်ဝဲဒၣ်လၢထံလီၢ်ကီၢ်ပူၤဒီး လဲၤဃုဖံးဃုမၤဝဲဒၣ်လၢယိၤကီၢ်, ဒီးဟဲထီၣ်မၤတၢ်လၢဘီကီးန့ၣ်အိၣ်ဝဲဒၣ်အါမး. သးစၢ်တဂၤအံၤစ့ၢ်ကီးန့ၣ် အဝဲအိၣ်ဟဲထီၣ်ဝဲဒၣ်လၢ ကီၢ်ပယီၤသဝီဖိတဖျၢၣ်ဒၣ်ဝဲ ဒီးအဝဲအိၣ်ဝဲဒၣ်ဒီးအမိၢ်သးပှၢ်ပၢ်သးပှၢ်လၢအအံးထွဲကွၢ်ထွဲက့ၤဝဲဒၣ်, ခီဖျိလၢအဝဲအဒီပုၢ်ဝဲၢ်အိၣ်ဝဲဒၣ်အါဂၤ, ဘၣ်ဆၣ်ဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ ထီၣ်ပှၢ်ဒီးလီၤဖးနီၤ စံးတၢ်န့ၣ်နီၤ ထီၣ်ပှၢ်ဒီးစီၤဟံၣ်စီၤဃီဒီးအိၣ်ဝဲဒၣ်လၢအကစၢ်ဟံၣ်ဃီဒီး လၢအကစၢ်အဟံၣ်ဖိဃီဖိကအီၣ်ဘၣ်အီဘၣ်အဂီၢ် ဘၣ်ဂုာ်လိာ်ဝဲဒၣ်ဒီး ကွၢ်ထွဲက့ၤဝဲဒၣ်မိၢ်သးပှၢ်ပၢ်သးပှၢ်ခံဂၤဝဲအံၤ တန့ၢ်လၢၤဘၣ်. ဖဲန့ၣ်န့ၣ် ပိာ်ခွါသးစၢ်တဂၤအံၤလၢအမ့ၢ်ဝဲဒၣ်ဖိသဒါအသိးန့ၣ်နီၤ အဝဲဟဲထီၣ်စ့ၢ်ကီးဝဲဒၣ်လၢဘီကီးဒီးဟဲဃုဝဲဒၣ်တၢ်ဖံးတၢ်မၤ, ဃုတၢ်ဖံးတၢ်မၤကီဒိၣ်မးနီၤ, ဟဲထီၣ်ဝဲဒၣ်န့ၣ် အိၣ်အလါ 10 လံ ဘၣ်ဆၣ်ဒီး အဝဲအိၣ်ကလီဘၣ်ဝဲဒၣ် 8 လါတီၢ်ပူၤညါ ခီဖျိလၢအဃုဝဲဒၣ်တၢ်ဖံးတၢ်မၤတဘၣ်ဘၣ်. ဒီးလၢအပူၤကွံာ် 2 လါန့ၣ် အဝဲဒိးန့ၢ်ဘၣ်ဝဲဒၣ်တၢ်မၤလၢ တၢ်တ့ထီၣ်ဝဲဒၣ်တၢ်နီၤ လၢအမ့ၢ်ဒၣ် construction တၢ်မၤ လီၤဆီဒၣ်တၢ်လၢတၢ်သူၣ်ထီၣ်ဘှီထီၣ်ဝဲဒၣ်တၢတဖျၢၣ်ဝဲအံၤ, ဒီးဖဲန့ၣ်န့ၣ် အဝဲအဒီပုၢ်ဝဲၢ် မၤစ့ၢ်ကီးဒၣ်တၢ်, အဝဲၢ်နီဒီးအယီၣ်ဖးမၤတၢ်ဖဲန့ၣ်, ဒီးအသကိးအဂၤသၢဂၤစ့ၢ်ကီးမၤတၢ်ဖဲန့ၣ် ဒီးအဂၤသ့ၣ်တဖၣ်အိၣ်ဝဲဒၣ် လၢအမ့ၢ်ဒၣ်ပှၤကီၢ်ပယီၤဖိန့ၣ်လီၤ. ဒီးတၢ်တနံၤလၢတၢ်ကဲထီၣ်သးန့ၣ် အဝဲဒၣ်ဝဲအနီၢ်ကစၢ်န့ၣ် အိၣ်တဆူၣ်ကဲၤဆိဘၣ်. ဒီးလၢဂီၤခီဒၣ်ဝဲန့ၣ်နီၤ အဝဲမၤတၢ်ဒီး ထါဖျၢၣ်ဘိဒၣ်ဝဲန့ၣ် လီၤတဲာ်ဝဲဒၣ်လၢအလိၤ, ဖဲန့ၣ်အဝဲတူၢ်ဘၣ်ဝဲဒၣ်လၢနီၤ လီၤဂာ်လၢအမဲာ်ဖံးဃၢဒီးတၢ်ဘၣ်အီၤတမုာ်ဘၣ် ဒီးတူၢ်ဘၣ်ဝဲဒၣ်လၢ မုၢ်တနံၤဝဲအံၤန့ၣ် တမ့ၢ်ဒၣ်မုၢ်နံၤတနံၤလၢကမ့ၢ်ဝဲဒၣ်လၢအဂ့ၤဘၣ်. ဒီးလၢတၢ်တနံၤဝဲန့ၣ်လီၤန့ၣ်နီၤ မ့ၣ်အူအီၣ်ထီၣ်စ့ၢ်ကီးဒၣ်တစဲးလၢ တၢလၢတၢ်တ့ထီၣ်ဝဲန့ၣ်အပူၤ တကးဒံးဘၣ်န့ၣ် ထံလီၤသံဝဲဒၣ် ဒ်န့ၣ်ကဲထီၣ်ဝဲဒၣ်နီၤ. ဘၣ်ဆၣ်ဒီးတၢ်မၤဒၣ်ဝဲန့ၣ်တပတုာ်ဘၣ်. ဖဲလၢအဝဲသ့ၣ်အီၣ်ဝဲဒၣ်ဂီၤတၢ်အီၣ်န့ၣ်နီၤ တၢ်ခဲလၢာ်လီၤဂာ်လၢဘၣ်လီၤဘၣ်စးလီၤ. ဘၣ်ဆၣ်ဒီးတုၤမ့ၢ်လၢမဆါခီအဆၢကတီၢ်န့ၣ် အဝဲဒီးအသကိးသ့ၣ်တဖၣ် ဘၣ်တၢ်မၢအလဲၤထီၣ်မၤတၢ်လၢတၢဝဲန့ၣ် 21 ကထၢဖဲန့ၣ်ဒၣ်ဝဲ. ဘၣ်ဆၣ်ဒီး လၢခံဒၣ်ဝဲန့ၣ် ပှၤဘၣ်မူဘၣ်ဒါလၢအမ့ၢ်ပှၤမၤတၢ်ဖိအကျါတဂၤဒၣ်ဝဲန့ၣ် တဲဝဲဒၣ်လီၤနီၤ မၤဝဲဒၣ်တၢ်လၢ 3 ကထၢ 1 ကထၢဖဲန့ၣ်နီၤ တလိၣ်လဲၤထီၣ်လၢ 21 ကထၢဘၣ်နီၤ. ဒီးဖဲလၢအဝဲသ့ၣ်မၤတၢ်အဆၢကတီၢ်ဒီးသတူၢ်ကလာ်ဒၣ်ဝဲန့ၣ် ဟီၣ်ခိၣ်ဟူးဝဲဒၣ် ဒီးပှၤမၤတၢ်ဖိသ့ၣ်တဖၣ်ကိးပသူဝဲဒၣ်နီၤ တဲဝဲဒၣ်နီၤ ဂဲၤထၢၣ်ဃ့ၢ်မ့ၢ်ချ့နီၤ ဟီၣ်ခိၣ်ဟူးလံ. ဖဲန့ၣ်န့ၣ်နီၤ ပှၤဃ့ၢ်သကိးဝဲဒၣ်နီၤ ဒီးဖဲလၢအဝဲသ့ၣ်ဟဲဃ့ၢ်လီၤဝဲဒၣ်လၢတၢတဖျၢၣ်န့ၣ်အချၢအဆၢကတီၢ်န့ၣ် ဆၢထၢၣ်ကွၢ်ဒံးဝဲဒၣ်တၢ်တစဲးဖိ ဘၣ်ဆၣ်ဒီးတၢဝဲန့ၣ်လီၤပှီၢ်ဝဲဒၣ်သတူၢ်ကလာ် ဒီးအဝဲသ့ၣ်ဃ့ၢ်ဝဲဒၣ်ဒီးတၢလီၤပှီၢ်ဝဲန့ၣ်ဒီး လၢအမ့ၢ်ဒၣ်ဘံလါမံၤကမူၣ်သ့ၣ်ဒီးဟီၣ်ခိၣ်ကမူၣ်သ့ၣ်တဖၣ်ခုၣ်ထီၣ်ဝဲဒၣ်နီၤ ဒီးအဝဲသ့ၣ်ဃ့ၢ်ဝဲဒၣ်လၢဟီၣ်ခိၣ်ဖးဆါခုၣ်အကျါဒီး ကသါဝဲဒၣ်တပၢၢ်ဘၣ် ဆိကမိၣ်ဝဲဒၣ်လၢ တၢလီၤပှီၢ်ဘၢအီၤဒီးသံဝဲဒၣ်လံနီၤ ဘၣ်ဆၣ်ဒီးအဝဲသ့ၣ်ဃ့ၢ်ပူၤဖျဲးန့ၢ်ဝဲဒၣ် ဘၣ်ဆၣ်ဒီးအသကိးလၢအမၤတၢ်လၢတၢဖဲန့ၣ်အိၣ်ဝဲဒၣ် ဒီးတၢ်တနံၤဝဲန့ၣ်န့ၣ် အမူဒါလီၤဘၣ်ဝဲဒၣ်လၢအမၤဝဲဒၣ်တၢ်လၢတၢဝဲန့ၣ် အကထၢလၢမ့ၢ်ဝဲဒၣ် 28 ကထၢဖဲန့ၣ်ဒၣ်ဝဲ ဒီးဖဲလၢဟီၣ်ခိၣ်ဟူးထီၣ်ဝဲဒၣ် သတူၢ်ကလာ်န့ၣ် အဝဲသ့ၣ်ကျဲးစၢးဃ့ၢ် ဘၣ်ဆၣ်ဒီးခီဖျိလၢအအိၣ်ဝဲဒၣ်လၢတၢဝဲန့ၣ် အကစီၣ်ထီ ဒီး ခီဖျိလၢမ့ၢ်ဝဲဒၣ်လၢတၢ်တ့ဝဲဒၣ်အီၤဖၢမုၢ်ဒီး ဒါလ့ၣ်ဂၤသ့ၣ်တဖၣ်တအိၣ်ဘၣ်ဒီး ပှၤကဘၣ်ဃ့ၢ်လီၤဝဲဒၣ်လၢဃီဒ်န့ၣ်သ့ၣ်တဖၣ်ဒီး အဝဲသ့ၣ်ဃ့ၢ်ဝဲဒၣ်တပူၤဘၣ်နီၤ. ဒီးသးစၢ်ပိာ်ခွါဖိဝဲအံၤန့ၣ်နီၤ အသကိးဖိဒၣ်ဝဲသံဝဲဒၣ်သၢဂၤလၢတၢလီၤပှီၢ်ဝဲအံၤ, ဒီးတၢ်စံးဝဲဒၣ်လၢနီၤ ပှၤတထံၣ်န့ၢ်က့ၤဒံးဝဲဒၣ်အစိၣ်ဒံးဒၣ်လဲာ်ဘၣ်နီၤ. ဒီးအဝဲ ဒီးအနီၢ်ဒီးအယီၣ်ဖးသ့ၣ်တဖၣ်ပူၤဖျဲးဝဲဒၣ် ဘၣ်ဆၣ်ဒီး တၢ်ကိၢ်တၢ်ဂီၤအိၣ်ဝဲဒၣ်နီၤ. ခီဖျိလၢဘၣ်အိၣ်ယံၤဝဲဒၣ်ဒီးဟံၣ်ဖိဃီဖိ အမိၢ်သးပှၢ်ပၢ်သးပှၢ်ဒီးဘၣ်လဲၤမၤတၢ်လၢပှၤထံပှၤကီၢ်န့ၣ် ဒီးတၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်နီၤ. ဒီးအဝဲတဲဝဲဒၣ်စးထီၣ်လၢအလဲၤခီဖျိတၢ်ဒ်ဝံၤန့ၣ်နီၤ အဝဲပျံၤဝဲဒၣ်နီၤ. လၢခံန့ၣ်နီၤ တမ့ၢ်လၢအဝဲကမၤတၢ်လၢတၢ်လၢအကစီၣ်ထီထီသ့ၣ်တဖၣ်ကဘူၣ်လၢၤဘၣ်နီၤ. ခီဖျိလၢတၢ်လၢအကဲထီၣ်ဝဲအံၤန့ၣ် ကဲထီၣ်ဝဲဒၣ်တၢ်ဖုးသံပျီၢ်ဂီၢ်လၢအသးသမူဒၣ်ဝဲ. ဒီးအဝဲတဲဒၣ်လၢကီၢ်ပယီၤန့ၣ် အဟံၣ်ဖိဃီဖိဒၣ်ဝဲတူၢ်ဘၣ်ဝဲဒၣ်လၢဟီၣ်ခိၣ်ဟူ ဘၣ်ဆၣ်ဒီးအိၣ်ယံၤဝဲဒၣ်လၢဟီၣ်ခိၣ်ဟူအလီၢ်ခၢၣ်သးအဃိန့ၣ်နီၤ တဘၣ်ဒိဘၣ်ထံးဒီးတၢ်သံတၢ်ပှၢ်တအိၣ်ဘၣ်. ဘၣ်ဆၣ်ဒီးခံခီယၢ်ပၤဒၣ်ဝဲန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီလိာ်သးဒီးတၢ်ကိၢ်တၢ်ဂီၤလိာ်သးဒီးအဝဲသ့ၣ်အဂီၢ်ဒီး မဲာ်ထံမဲာ်နိပှဲၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပိာ်ခွါသးစၢ်ဖိတဂၤ လၢအမ့ၢ်ဝဲဒၣ်ဖိသဒါလၢအနၢ်လိၤဒိၣ်မးလၢအလုၢ်အီၣ်လုၢ်အီဝဲဒၣ် အမိၢ်သးပှၢ်ပၢ်သးပှၢ်အတၢ်လဲၤခီဖျိလၢဝ့ၢ်ဘီကီးဝဲအံၤ ဖဲလၢဟီၣ်ခိၣ်ဟူအခါန့ၣ်လီၤ. တၢ်လၢယကတဲပၠးဝဲဒၣ်သုတခါဝဲန့ၣ်နီၤ မ့ၢ်ဝဲဒၣ်ပှၤတနီၤလၢအတၢ်သူၣ်လီသးကွံဝဲဒၣ်ကျိၣ်စ့ တၢ်ထူးတၢ်တီၤသ့ၣ်တဖၣ်အဃိန့ၣ် ပှၤသးသမူဒၣ်ဝဲန့ၣ် ဘၣ်လီၤမၢ်ဝဲဒၣ်လၢအဝဲသ့ၣ်အဃိန့ၣ်လီၤ. ဒီးလၢကီၢ်ပယီၤဒၣ်ဝဲန့ၣ် နမ့ၢ်ကွၢ်ဝဲဒၣ် လၢအပူၤကွံာ်တနံၣ်အပူၤ ထံဒိၣ်ခိၣ်ယွၤလီၤဝဲဒၣ်ဖးဒိၣ်အဆၢကတီၢ်န့ၣ် အါတက့ၢ်ပှၤဖှီၣ်ဖိယာ်ဖိ လၢအဝဲဒၣ်လၢ ဟံးကၢ်ပြဲၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်အဒိၣ်ကတၢၢ် ဒီးအဟံၣ်သ့ၣ်တဖၣ်ဟးဂီၤ ဒီးထံဒိၣ်လီၤဝဲဒၣ် ဒီးတၢ်သံတၢ်ပှၢ်အိၣ်ထီၣ်ဝဲဒၣ်အါတက့ၢ်လၢပှၤဖှီၣ်ဖိအကျါန့ၣ်လီၤ. ဒီးနမ့ၢ်ကွၢ်ကဒီးဝဲဒၣ်လၢဟီၣ်ခိၣ်ဟူတဘျီညါအံၤန့ၣ်နီၤ လီၤဂာ်ဝဲဒၣ်လၢပှၤလၢအကဲဒိၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဒီးဘၣ်သံဘၣ်ပှၢ်အါဝဲဒၣ်. ဘၣ်မနုၤဃိလဲၣ်နီၤ ပှၤဖှီၣ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်လၢ ဟံၣ်လၢဘၣ်တၢ်တ့လၢဝၣ်မ့ၢ်ဂ့ၤ, လၢသ့ၣ်ဘၣ်မ့ၢ်ဂ့ၤ, လၢအိၣ်ဒၣ်တကထၢခံကထၢအဆိကတၢၢ်ဒီးအဝဲသ့ၣ်ဃ့ၢ်ပူၤဖျဲးဝဲဒၣ်အသးချုး. မ့မ့ၢ်ဝဲဒၣ်လၢပှၤကဲဒိၣ်ဒီးပှၤအိၣ်လၢခူဝ့ၢ်တနီၤန့ၣ် အဝဲသ့ၣ်အိၣ်ဝဲဒၣ်လၢဟံၣ်တၢၢ်လၢအိၣ်ဝဲဒၣ်ဒီးအကထၢကထၢသ့ၣ်တဖၣ်, ဒီးတုၤမ့ၢ်ဟံၣ်တၢၢ်လၢဘၣ်တၢ်တ့ဝဲဒၣ်အီၤလၢ အိၣ်ခဲသ့ၣ်တဖၣ်အံၤလီၤပှီၢ်ဒ်န့ၣ်နီၤ, ကီဒိၣ်မးလၢပှၤသ့ၣ်တဖၣ်အံၤန့ၣ် ကပူၤဖျဲးဝဲဒၣ်အဂီၢ်န့ၣ်လီၤ. ဘၣ်ဆၣ်ဒီးလၢတၢ်ကဲထီၣ်ဝဲဒၣ်အကျါန့ၣ် ပှၤအိၣ်ဝဲဒၣ်တနီၤ လၢအအဲၣ်ဝဲဒၣ်ကျိၣ်စ့ အပာ်လုၢ်ပာ်ပှ့ၤဝဲဒၣ်ကျိၣ်စ့ ဒိၣ်ဒိၣ်န့ၢ်ဒံးအပာ်လုၢ်ပာ်ပှ့ၤဝဲဒၣ်ပှၤဟီၣ်ခိၣ်ဖိအသးသမူန့ၣ်လီၤ. ဒီးတၢ်မၤသးဝဲအံၤန့ၣ် ပှၤလၢအပူၤဖျဲးထီၣ်ဝဲဒၣ်လၢ ဟီၣ်ခိၣ်ဟူတၢ်တတၢာ်တနါလၢအမံၤမ့ၢ်ဒၣ် မၢ်စူန့ဝ့ၣ် လၢဝ့ၢ်ပျီၣ်ဘှဲၣ်တဝဲန့ၣ် ဟ့ၣ်ခီဟ့ၣ်နီၤဝဲဒၣ်တၢ်လဲၤခီဖျိ တၢ်တနံၤန့ၣ် လၢအမ့ၢ်ဝဲဒၣ်လါမၢ်ၡး 28 သီ 2025 တဝဲ လၢပျီၣ်ဘှဲၣ် Kanbawza Bank နီၤ KBZ နီၤ ဘဏ်ဝဲန့ၣ်န့ၣ်နီၤ ပှၤတသ့ၣ်ညါပာ်စၢၤလၢတၢ်ကကဲထီၣ်သးဘၣ်အဃိန့ၣ် တၢ်တနံၤန့ၣ်နီၤ ပှၤလဲၤဝဲဒၣ်လၢဘဏ် ပှၤလဲၤထုးစ့သ့ၣ်တဖၣ်နီၤ ပှၤလဲၤပာ်လီၤစ့သ့ၣ်တဖၣ်အိၣ်ဝဲဒၣ်ပှဲၤလၢဘဏ်အပူၤလီၤနီၤ. ဘၣ်ဆၣ်ဒီးတသူကလးတဝဲ ဖဲလၢ ဟီၣ်ခိၣ်ဟူးဝဲဒၣ်ဖဲန့ၣ်အဆၢကတီၢ်န့ၣ်နီၤ ဘဏ်ပှၤမၤတၢ်ဖိသ့ၣ်တဖၣ် ဘၣ်ယိၣ်ဝဲဒၣ်လၢ ပှၤကဟဲဂုာ်န့ၢ်ဝဲဒၣ်စ့သ့ၣ်တဖၣ် အဃိသတးန့ၣ် အဝဲသ့ၣ်လီၤတံၢ်ဃာ်ဝဲဒၣ်နီၤ ဘဏ်အတြဲၤဖးဒိၣ်သ့ၣ်တဖၣ်ခဲလၢာ်ဒၣ်ဝဲ. ဖဲန့ၣ်ဒၣ်ဝဲန့ၣ် ဟီၣ်ခိၣ်ဟူးဝဲဒၣ် ဆူၣ်ဝဲဒၣ်ဒိၣ်မး ဒီးပှၤလၢ အလဲၤထုးထီၣ်စ့မ့ၢ်ဂ့ၤ, ပှၤလၢအလဲၤပာ်လီၤစ့မ့ၢ်ဂ့ၤ, ပှၤလၢအအိၣ်ဝဲဒၣ်လၢဘဏ်ပူၤဖဲန့ၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ပျံၤတၢ်ဖုးတၢ်ကိးပသူနီၤ ဒီးဃ့ကညးဝဲဒၣ်လၢပှၤကအီထီၣ်ဝဲဒၣ်ဘဏ်တြဲၤ ဒ်သိးအဝဲသ့ၣ်ကဃ့ၢ်ထီၣ်ကွံာ်လၢတၢ်သူၣ်ထီၣ်ဝဲအပူၤ ဒီးကပူၤဖျဲးဝဲဒၣ်လၢ တၢ်သူၣ်ထီၣ်လီၤပှီၢ်ဘၢအဝဲသ့ၣ်. ဘၣ်ဆၣ်ဒီးဘဏ်ပှၤမၤတၢ်ဖိသ့ၣ်တဖၣ်န့ၣ်နီၤ အဒီသဒၢဝဲဒၣ်အဘဏ်သထ့အကျိၣ်အစ့ ဒီးသူၣ်လီသးကွံဝဲဒၣ်နီၤ ကျိၣ်စ့သ့ၣ်တဖၣ်အံၤအဃိန့ၣ်နီၤ ပှၤလီၤဘၢဝဲဒၣ်ဖဲန့ၣ် ဖးအါညါ ဒီးတုၤမ့ၢ်လၢ ဟီၣ်ခိၣ်ဟူးဝဲဒၣ်ပိာ်ထွဲထီၣ်ခံခံဝီတဝီန့ၣ်နီၤ တၢ်လီၤပှီၢ်သ့ၣ်တဖၣ်နီၤ တုၤဒၣ်လဲာ်လၢပှၤဘၣ်ဒိဘၣ်ထံးသ့ၣ်တဖၣ် ကအုကစွါ ဒီးဟီၣ်သံယၢၤဂီၤဖဲန့ၣ်သ့ၣ်တဖၣ်နီၤ သီၣ်ဝဲဒၣ်ပှဲၤလၢဘဏ်ဖဲန့ၣ်အပူၤတဝဲနီၤ. ဒီးဖဲန့ၣ်န့ၣ် ပှၤလၢအဟ့ၣ်ခီဟ့ၣ်နီၤဝဲဒၣ်တၢ်ဂ့ၢ်တဂၤဝဲအံၤန့ၣ် အဝဲစ့ၢ်ကီးန့ၣ်နီၤ တၢ်အက့အခီသ့ၣ်တဖၣ် လီၤတဲာ်ဝဲဒၣ်လၢအလိၤ ဒီးအခီၣ်တဝဲန့ၣ်နီၤ သုးဝဲဒၣ်သးတန့ၢ်ဘၣ်နီၤ. ဘၣ်ဆၣ်ဒီးအစုတဝဲဟူဝဲဒၣ်သ့ဒီးအမိၢ်ပှၢ်လၢအမဲာ်ညါတကုာ်ဒီးအဖီခိၣ်တကုာ်တဝဲန့ၣ်နီၤ ဝံၤဝၤဝဲဒၣ်အသးသ့ ဒီးဖဲန့ၣ်တဝဲန့ၣ်နီၤ လၢအဝဲအထၢၣ်ပူၤန့ၣ် အိၣ်ဝဲဒၣ်ဒီး phone နီၤ ဒီးအ phone တဝဲန့ၣ် သီထီၣ်ဝဲဒၣ်နီၤ. ဒီးဖဲန့ၣ်အဝဲဖီၣ်ထီၣ်ဝဲဒၣ် phone ဒီးအမိၢ်တဝဲ ဒီးအဒီပုၢ်ဝဲၢ်သ့ၣ်တဖၣ်လၢ မဲာ်ထံမဲာ်နိတၢ်ဟီၣ်တၢ်ယၢၤအပူၤနီၤ, ဘၣ်ကိၢ်ဘၣ်ဂီၤတၢ်ဒီးတဲဒၣ်လၢပဆိကမိၣ်ဝဲဒၣ်လၢနသံလံနီၤ. ဖဲန့ၣ်န့ၣ် အဝဲတဲဒၣ်လၢမၤစၢၤနီၤ, မၢပှၤဟဲမၤစၢၤနီၤ, အဝဲသ့ၣ်လီၤဘၢဝဲဒၣ် ဒီးကတံာ်ထီဃာ်ဝဲဒၣ်လၢ bank ဝဲန့ၣ်အပူၤနီၤ, တၢ်လီၤပှီၢ်သ့ၣ်တဖၣ်အဖီလာ်ဒီး အဝဲသ့ၣ်လီၤဘၢဝဲဒၣ်ဖဲန့ၣ်နီၤ. ဒီးအဝဲသ့ၣ်ဃ့ဝဲဒၣ်တၢ်မၤစၢၤနီၤ, ဒီးဖဲန့ၣ်န့ၣ်နီၤ ပှၤဘၣ်ဒိဘၣ်ထံးဝဲဒၣ်ဒီဒူၣ်လီၤ, ဒီးဟးထီၣ်ဝဲဒၣ်တသ့ဘၣ်, တနီၤန့ၣ်ဟူထီၣ်ဝဲဒၣ်တသ့ဘၣ်, ဒီးကအုကစွါဟီၣ်သံယၢၤဂီၤဃ့တၢ်နီၤ, ဒီးသိးဝဲဒၣ်လၢ bank ဝဲန့ၣ်အပူၤန့ၣ်လီၤ. ဒီးဖဲန့ၣ်န့ၣ် အဝဲအိၣ်လီၤဘၢဝဲဒၣ်လၢ bank ဝဲန့ၣ်အပူၤနီၤ, လၢတနံၤဒီးတနၤဘျဲၣ်ညါနီၤ, ဒီးဒီတနံၤညါန့ၣ်နီၤ တုၤလၢတၢ်ခံးဒၣ်လဲာ်န့ၣ်နီၤ, အဝဲအခိၣ်သၣ်ဃံသွံၣ်လီၤဝဲဒၣ်နီၤ, ဒီးဘၣ်ကသါဝဲဒၣ်နီၤ, ဘျဲဘျဲတဘျဲဘျဲ ခီဖျိလၢတၢ်လီၤဘၢဒ်န့ၣ်ဒီး ကလံၤဟးထီၣ်ကျိၤကျဲစ့ၢ်ကီးတညီဘၣ်နီၤ. ဒီးဖဲန့ၣ်န့ၣ် အဝဲအမိၢ်ဒီးဒီပုၢ်ဝဲၢ်သ့ၣ်တဖၣ်န့ၣ် ကိးဝဲဒၣ် phone ခဲအံၤခဲအံၤနီၤ, ဒီးအဝဲဖီၣ်ဝဲဒၣ်နီၤ, ခီဖျိလၢဟံၣ်ဖိဃီဖိသ့ၣ်တဖၣ် ကိၢ်တၢ်ဂီၤတၢ်နီၤ. ဖဲန့ၣ်န့ၣ် အဝဲသးသူဝဲဒၣ်ထံနီၤ, ဘၣ်သးအီဝဲဒၣ်ထံ, ဒီးဒ်န့ၣ်အသိးအဟၢဖၢလီၤဘဲစ့ၢ်ကီး, ဒီးလီၤဘှံးစ့ၢ်ကီး, ဒီးအသွံၣ်သ့ၣ်တဖၣ်လီၤစ့ၢ်ကီးဝဲဒၣ်နီၤ. ဒီးအိၣ်ဝဲဒၣ်လၢ bank ဝဲန့ၣ်အပူၤကတံာ်ထီဝဲဒၣ်နီၤ, တုၤလၢလီၢ်ခံတနံၤမးန့ၣ်နီၤ, ပှၤဟဲမၤစၢၤဝဲဒၣ်အဝဲသ့ၣ်နီၤ, ဒီးအဝဲသ့ၣ်ဟးထီၣ်ဘၣ်ဝဲဒၣ်နီၤ. ဒီးလၢ bank ဝဲန့ၣ် တၢ်လီၤပှီၢ်န့ၣ်နီၤ, ပှၤလၢအဟဲထုးထီၣ်ဝဲဒၣ်စ့သ့ၣ်တဖၣ်နီၤ, customer သ့ၣ်တဖၣ်အကျါန့ၣ်နီၤ, သံဝဲဒၣ်ဃိးဂၤစ့ၢ်ကီးန့ၣ်လီၤနီၤ. ဒီးပှၤလၢအသံလၢအဂၤသ့ၣ်တဖၣ်လၢ အမ့ၢ်ဒၣ် bank ပှၤမၤတၢ်ဖိသ့ၣ်တဖၣ် မ့ၢ်ဒၣ်ပှၤလၢအသးနံၣ် 10 ဘျဲၣ်လဲၣ်လဲၣ်နီၤ, အသံဝဲဒၣ်တဘျုးဂၤညါနီၤ. ဒီးအဝဲသ့ၣ်ကတံာ်ထီဝဲဒၣ်ဖဲန့ၣ် တုၤဝဲဒၣ်လၢလါမၤရှး 31 သီညါ, 31 သီညါနီၤ, စးထီၣ်ဝဲဒၣ်လၢ 28 သီ တၢ်ကဲထီၣ်ဝဲဒၣ်လၢ မုၢ်ထူၣ် ဒီးတုၤလၢ 31 သီ မုၢ်ဃ့ၢ်လီၤဖဲန့ၣ်မးန့ၣ်နီၤ, ပှၤလဲၤမၤစၢၤဝဲဒၣ်အဝဲသ့ၣ်ဒီးထူၣ်ဖျဲးထီၣ်ဝဲဒၣ်နီၤ. ဒီးတၢ်စံးဝဲဒၣ်လၢဝ့ၢ်ပျီဘှဲၣ်ဖဲန့ၣ်န့ၣ် လၢဟီၣ်ခိၣ်ဟူးဝဲအံၤန့ၣ်နီၤ, ပှၤသံဝဲဒၣ် အိၣ်ဝဲဒၣ်လၢ 300 ဘျဲၣ်, ဒီးပှၤဘၣ်ဒိဘၣ်ထံးဝဲဒၣ်လၢ 150, ဒီးတၢ်သူၣ်ထီၣ်ဟံၣ်ဃီသ့ၣ်တဖၣ်ဟးဂီၤအိၣ်ဝဲဒၣ် အါန့ၢ်ဒံးအဖျၢၣ် 500 ဒၣ်ဝဲ, ဒီးခဲအံၤဒၣ်ဝဲန့ၣ် ပှၤလၢအအိၣ်တ့ၢ်ဒံးဝဲဒၣ်လၢ တၢ်လီၤပှီၢ်ဖီလာ်န့ၣ် အိၣ်ဒံးဝဲဒၣ်အါမး, ဒီးပှၤတထံၣ်န့ၢ်က့ၤဝဲဒၣ်ခဲလၢာ်ဒံးဘၣ်, ဒီးတုၤလၢ ပူၤကွံာ်ဝဲဒၣ်တဘျုးသီလံနီၤ, စးထီၣ်လၢ 28 သီ, 29 သီ, 30, 31 သီ မ့ၢ်ဘၣ်တဲန့ၢ်ဝဲဒၣ်လၢနီၤ, သၢနံၤသၢနၤဝဲအံၤလံန့ၣ်နီၤ, တၢ်နၢအုၣ်ထီၣ်ဝဲဒၣ်ဒၣ်လဲာ်လံနီၤ, လၢဝ့ၢ်လၢတၢ်လီၤပှီၢ်သ့ၣ်တဖၣ်ဒီးပှၤသံသ့ၣ်တဖၣ်တနီၤန့ၣ် နၢအုၣ်ထီၣ်ဝဲဒၣ်လံနီၤ, ခီဖျိလၢအမ့ၢ်စ့ၢ်ကီးဝဲဒၣ်တၢ်ကိၢ်ဆါအလါလၢကီၢ်ပယီၤနီၤ, အဃိသတးန့ၣ် ပှၤလၢအလီၤဘၢသ့ၣ်တဖၣ်န့ၣ် ပှၤမၤစၢၤက့ၤအီၤန့ၣ်အိၣ်ဝဲဒၣ်, ဘၣ်သ့ၣ်သ့ၣ်တနီၤဒ်န့ၣ်နီၤ, ပှၤမၤစၢၤအီၤတချုးဟဲတုၤဒံးဘၣ်န့ၣ် ဘၣ်သ့ၣ်သ့ၣ်ကသံတ့ၢ်ဝဲဒၣ်နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤတခါနီၤ, လၢပှၤလၢအသူၣ်လီသးကွံတၢ် ပှၤလၢအပာ်လုၢ်ပာ်ပှ့ၤဒၣ်ကျိၣ်စ့သ့ၣ်တဖၣ်အံၤအဃိန့ၣ်နီၤ, သးသမူတနီၤတဝဲန့ၣ်နီၤ, ဘၣ်သံဝဲဒၣ်နီၤ, မ့တမ့ၢ်လၢအဝဲသ့ၣ်လီၣ်ဃာ်ဝဲဒၣ် bank address မ့ၢ်ဟးဃ့ၢ်ထီၣ်ဝဲဒၣ်ကိးဂၤဒဲးန့ၣ် ဘၣ်သ့ၣ်သ့ၣ်နီၤ ပှၤတသံဝဲဒၣ်ထဲန့ၣ်ဘၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤ, ဒီပုၢ်ဝဲၢ်သ့ၣ် သုကနၣ်ဝဲဒၣ်မ့ၢ်မုာ်ဒီး ဝံသးစူၤဟ့ၣ်ယၤ thumbs up, ကွဲးလီၤသု comment, subscribe စ့ၢ်ကီးဝဲဒၣ်လၢ ယ YouTube channel, follow စ့ၢ်ကီးဝဲဒၣ် Facebook page န့ၣ်တက့ၢ်.